ပှၤမၢဖုယီၢ်ယူၤပှၤ ပှၤအိၣ်လၢလံ, အိၣ်လၢ, ပှၤမၢဖုယီၢ်ယူၤပှၤဖးန့ၣ် ဘၣ်လီၤ, ဘၣ်လီၤ ဘၣ်လီၤ, ထုးထီၣ်က့ၤ ကကတၢ်ခါဆူညါ ထုးထီၣ်က့ၤ, ယူၤလီၤဝဲန့ၣ်, တၢ်ကဲဘိဒီး ကွ့ပှၤဝံၤတယူၤ, ပှၤဒုးအိၣ်လၢအံၤလံ နတဲမၢယူၤပှၤယူၤတဒုနီၤ, အိၣ်ဝဲန့ၣ်လီၤ ယူၤလီၤလီၤ, ထုးထီၣ်က့ၤဒီးလၢန့ၣ်, ဘျူ ဘျူဒီးလံ ဖုယီၢ်, ဟဲက့ၤဃီ, ဟဲက့ၤထီၣ်, ဟဲက့ၤထီၣ်ဟီ, တၢ်အံၤဒုးဝံၤတၢ်လံ, ဟဲက့ၤထီၣ်, အိၣ်ဒၣ်ဝဲလီၤမၢ်ဒၣ်ဝဲ ယဟ့ၣ်လီၤ, အဝဲလဲၤလူၤစၢၤနၤ, ပီဖီၣ်ဘၣ်လီၤ တဲဝဲဒၣ် ဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ်, တနံၤညါဒုး ဖုယီၢ်တဟဲက့ၤထီၣ်ဘၣ်လၢၤဘၣ်ဝဲဒုး, ကွ့တဂ့ၤ, ဟဲက့ၤထီၣ် ဟဲက့ၤထီၣ်, ဝံယတဲန့ၢ်အီၤ ဟဲသီးဆ့ကၤထီစုမးလဲၣ်, ယတဲန့ၢ်အီၤ နဟဲသီးဆ့ကၤမးလဲၣ်, တဲဝဲဒၣ်ဒီးပဟဲသီး, ဟဲက့ၤထီၣ်ဝဲ အိၣ်ဘှံးအိၣ်သါပျၢ်, အဝဲတဟဲက့ၤထီၣ်လၢၤဘၣ်, အဝဲအိၣ် ပှၤကဟုဒီးနၤ ပှၤကဟုဒီးနၤ, နကွၢ်မး ပှၤဟဲ, ဒီးဒံၣ်ဒီးဖိဒီးဖိဒီးမါဟဲဟုးပှၤဒီဂီၢ် နကွၢ်မး, တၢ်ဘှံးသါက့ၤလီၤ, မၤတၢ်ကွဲးတမံၤ, ကိာ်ဘိကၤဝဲတဂၤန့ၣ်တဲ ဖုယီၢ်မၤလဲၤလဲၤညၣ်တထီၣ်လၢၤဘၣ် ပြးတၢ်အံၤမၢဟဲက့ၤထီၣ်အံၤ ကွၢ်မၤပ့ၢ်လၢၤဘၣ်ညၣ် မၤဝဲန့ၣ်, ဟဲက့ၤထီၣ် ဟဲက့ၤထီၣ်, ခိၣ်ဖျီၣ်ဖဲလဲၣ်, မတၤတဂၤလဲၣ် ခိၣ်ဖျီၣ်, ဖုယီၢ်ခိၣ်ဖျီၣ်, တနံၤညါပတပျဲဟဲက့ၤထီၣ်ဘၣ်နီၢ်ဃုမနုၤဟီ, ထံဒုထံဒီး, ပှၤအီၣ်တဘျုးအီၣ်သတး ပှၤနီၢ်ဂီၤကၠီလဲၤဃုအီၣ်တဘျုးမီၤသ့လၢတၢ်ဝါန့ၣ်, ယနီၢ်ဒုယနီၢ် တဘျုးအိၣ်လၢအဝဲကးထၢၣ်ဟီ, ဘၣ်ကၠီလၢ, ဟီ အကွဲး, အကွဲး, ပျူၤ, ဟၢလီၤ ဟၢလီၤ, ဟၢလီၤဒံး, ဟၢလီၤ, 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 အလူၤဘျၢၣ်တၢ်ဖးန့ၣ်, အလူၤဘျၢၣ်ဝဲပှၤဝဲ, ဟီ ဖုယီၢ်, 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 ထီၣ်လၢသ့ၣ်ခံ, ထီၣ်ညၣ်အိၣ်လၢသ့ၣ်ခံ, ဖုယီၢ်, ဟီ, ပှၤကံ, ဟီ, ဘၣ်လံ ဘၣ်လံ ဘၣ်လံ, တၢ်ဘှံးသါ, မ့မ့ၢ်ဝဲလၢပရၤကၢ်န့ၣ်, ကဲလဲၣ်သ့ဃၢၤလိၤဒီး, စနိဖီမိၢ်ဖဲန့ၣ်လီၤ, ဆၢထၢၣ်လဲၤသ့ဃၢၤလိၤကဲး, ကီကီကုၢ် ကီမဲမီ ကီကီကုၢ်ဧၢ ကုၢ်ကုၢ်ဧၢ ကီကီလၢ်ဧၢ လၢ်လၢ်ဧၢ. ယကဖီၣ်နၤမ့ၢ်ဘၣ်ကမၤ နလီၤကွံလီၤကွံလီၤ ဘၣ်လံနၤ, တနံၤညါအံၤ ပဟဲဟုၣ်ပှၤမး နကွၢ်မး, တိလိာ်သးဒီးမုၢ်လံၤမုၢ်ပှၢ်ဒီးဒ်စ့ၤဖိစ့ၤဖါန့ၣ် နကွၢ်ဟဲခီပၢညါအံၤ, သရၣ်ဖိကုၢ်လၢဘၣ်န့ၣ်လဲၤကူ, ကွၢ်ကၠိဖုယီၢ်ဖုယီၢ်နံၤဟီ ဟဲလၢ snow ဖးမိၢ်အလူၢ်န့ၣ်ညါ, ကစၢ်, အဟဲမၤလၢလဲၣ်ဖဲန့ၣ်, ကစၢ်ဟီ, အိၣ်လူၢ်ဒဲန့ၣ်ညါ, အဆၢထၢၣ်အိၣ်ဖဲန့ၣ်လီၤမး, ထံကျိနံၤမုာ်ပှၢ်လီၤအံၤ, ဖုယီၢ်, ဖုယီၢ်ထံကျိဝဲဒၣ်အံၤ, လၢမဟါတဘျီလံဖုယီၢ်တဲ, ဝ့ၢ် သရၣ်ဖိန့ၣ်ကရံၣ်ဒံၣ်, နလဲၤပှ့ၤန့ၢ်အီၤရၣ်, လၢမတၤတဂၤတၢ်လီၤ အီ မၤသဲ ယဘၣ်လဲၤဃုပှ့ၤလၢအမဲာ်သၣ်အံၤဘ့ၣ် ယပှၤဘ့ၣ်ပြး မဲာ်သၣ်လဲၣ်တလၢဒီးနီၤ, လဲၣ်ကါအံၤပှၤ, ညၣ်ဖိ, ကွံာ်လီၤဒ်အကၠိ ကွံာ်ဒီး, ကွံာ်လီၤဒ်, ကွံာ်လီၤဒ်အကၠိ, လၢမဟါကဝၤတဲ ဖုယီၢ်ယဲ, မဟါက, မဟါကအဝဲ အိၣ်လူၢ်န့ၣ်အီၤနတဲန့ၣ်မး, မ့ၢ်ဧါ, အိၣ်လူၢ်ဘၣ်န့ၣ်န့ၣ် ကွၢ်ဒီးဖုယီၢ်ဖုလီၤဖဲအဝဲနံၤလဲၤကူက့ၤတဲနၤ, အဝဲထံၣ်ဝဲက့ၢ်အီၤ, ဖုယီၢ်တၢ်ဘှံးသးလံဒီပုၢ်ဝဲၢ်မိၢ်ပၢ်သ့ၣ် ပကဟ့ၣ်အိၣ်ဘှံးအီၤတဘျီ, မဟါကအထံၣ်ကၠီအဲၣ်မါအသးတလိ, အသးတလိဒီး, အထံၣ်ကၠီအဲၣ်မါ ဖုယီၢ်, ကၠီအဲၣ်မါဟဲလၢဘၣ်ဝဲအိၣ်လၢဘၣ်န့ၣ် အဲၣ်ဒိးဟဲတဖိဝဲဝဲတဲဖုလီၤ ဖုယီၢ်ဖုလီၤ ဖုလီၤ ဖုယီၢ်, ဖုယီၢ်ဖုလီၤဘျူး, အထံၣ်ဝဲကၠီအဲၣ်မါန့ၣ်, လ့လိကွဲ လ့လိကွဲ, မူခိၣ်တစူၤဘၣ်ကညၣ်တထီၣ်လၢၤဘၣ် ဒီပုၢ်ဝဲၢ်မိၢ်ပၢ်သ့ၣ် ပဟုးန့ၢ်ပှဲၤအံၤလီၤ. က့ၤယဲၢ်အီၣ်ညၣ်ယဲၢ်, က့ၤယဲၢ်အီၣ်ညၣ်ဝံၤ, ဖးဒိၣ်ညါ န့ၣ်ဘျုးဘ့ၣ်ညါ နကွၢ်အံၤ တစူၤအီၤဘၣ်အံၤ, ကွၢ်အံၤ,